ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ်ကိးဒံကိးဂၤဒဲး, မ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်သု, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ကိးဒံကိးဂၤဒဲးန့ၣ်တက့ၢ်. အၤမ့ၣ်. သးခုဒိၣ်မးလီၤ. ပထံၣ်လိာ်ကဒီးပသးလၢအသီတဘျီကဒီး, မ့ၢ်ဒၣ်တၢ်ခွဲးတၢ်ယာ် တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဂီၢ်, လၢပကဟ့ၣ်ဂံၢ်ဟ့ၣ်ဘါသးလၢကစၢ်ယွၤတၢ်, လၢပကဟ့ၣ်ဂံၢ်ဟ့ၣ်ဘါသးလၢတၢ်သူၣ်ဝံၣ်သးဆၢသ့ၣ်တဖၣ် အဃိသတးန့ၣ် မ့ၢ်တၢ်သးခုလၢနဂီၢ်ဒီးယဂီၢ်လီၤ. မ်ပကခိးဒိကနၣ်သကိး လၢသူၣ်လၢသး, အဝဲန့ၣ်မ့ၢ်တၢ်လၢလုၢ်ဒိၣ်ပှ့ၤဒိၣ်လၢနဂီၢ်ဒီးယဂီၢ်လီၤ. တၢ်လၢကစၢ်ယွၤကလုၢ်ကထါန့ၣ် နမ့ၢ်ကနၣ်, နမ့ၢ်ကနၣ်လၢထီဘိထီဘိန့ၣ်, အဝဲန့ၣ်တၢ်အိၣ်မူန့ၣ် နသးန့ၣ် ကစဲဘူးဒီးကစၢ်ယွၤ, နသးန့ၣ် တယံၤဒီးကစၢ်ယွၤဘၣ်. အဃိသတးန့ၣ် နသးန့ၣ်ကစဲဘူးဒီးကစၢ်ယွၤထီဘိထီဘိလီၤ. အဃိသတးန့ၣ် တဂီၤညါအံၤ ယသးခုဒိၣ်မးလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢလံာ်စီဆှံဖိတဆၢ, ဒီးတၢ်သးဝံၣ်ဖိဖျၢၣ်, ယတၢ်သးဝံၣ်ခိၣ်တီန့ၣ် ယကွဲးဒီး ယထုးထီၣ်ဒၣ်ဖးယံာ်လံ, ဒီးယတသးဝံၣ်ဘၣ်အီၤနီတဘျီဒံးဘၣ်. အခဲအံၤ ယအဲၣ်ဒိးသးဝံၣ်န့ၢ်သု, တၢ်သးဝံၣ်လၢယကွဲးဒီးယထုးထီၣ်သ့ၣ်တဖၣ်န့ၣ်, အခဲအံၤတဖျၢၣ်အံၤန့ၣ် မ့ၢ်တၢ်သးဝံၣ်လၢအဝဲဒၣ် လီၤပလိာ်လိာ်သးဒီးယတၢ်အိၣ်မူ, ဘၣ်မနုၤအဃိလဲၣ်. ကစၢ်ယ့ၣ်ၡူးခရံာ်တၢ်အဲၣ်ယၤန့ၣ်ဒိၣ်မး, ကစၢ်ယ့ၣ်ၡူးခရံာ်တၢ်အဲၣ်နၤန့ၣ်ဒိၣ်မး, ကစၢ်ယ့ၣ်ၡူးခရံာ်တၢ်အဲၣ်ပှၤန့ၣ်ဒိၣ်ကိးဒံကိးဟီၣ်ခိၣ်ဒီး ပှၤဟီၣ်ခိၣ်ဖိကိးဒံကိးဂၤဒဲး ကစၢ်ယ့ၣ်ၡူးခရံာ်အဲၣ်ဒိၣ်မး. အဃိသတးန့ၣ် လၢယတၢ်တူၢ်ဘၣ်တဂၤအဖီခိၣ်န့ၣ် တၢ်သးဝံၣ်ဖိလၢယနီၢ်ကစၢ်ဒၣ်ယထုးထီၣ်ဝဲ ဘၣ်ဃးလၢ တၢ်သးဝံၣ်ဖိခိၣ်တီန့ၣ် စူၢ်နာ်န့ၢ်ဒၣ်ကစၢ်ယ့ၣ်ၡူး, စူၢ်နာ်န့ၢ်ဒၣ်ကစၢ်ယ့ၣ်ၡူး. အဃိသတးန့ၣ် လၢယၤတဂၤယတၢ်တူၢ်ဘၣ်, လၢယၤတဂၤယပလၢၢ်ဘၣ်အဃိသတးန့ၣ် ယကွဲးထုးထီၣ်ယဒၣ် တဘျီတခီၣ် တၢ်သးဝံၣ်ဖိလၢအံၤန့ၣ် တၢ်သးဝံၣ်ဖိဖျၢၣ်န့ၣ် ယမ့ၢ်ကနၣ်ဒီးယသးဝံၣ်တဘျီလၢ်လၢ်န့ၣ် အဝဲဒၣ်ကစၢ်ယွၤတၢ်အဲၣ်လၢယပူၤန့ၣ်အါထီၣ်ကွ့ၢ်ကွ့ၢ်လီၤ. အဃိသတးန့ၣ် ဒီပုၢ်ဝဲၢ်ဧၢ, ဒ်သိးဒီးကစၢ်ယွၤတၢ်အဲၣ်ကအါထီၣ်သုပူၤအဂီၢ်န့ၣ် ယအဲၣ်ဒိးဆၢဂ့ၤဆၢဝါသုလၢ ယတၢ်သးဝံၣ်ဖိဖျၢၣ်, သုမ့ၢ်ကနၣ်န့ၣ် ယနာ်လၢကကဲထီၣ်သးတၢ်ဂံၢ်တၢ်ဘါ, ယနာ်လၢကကဲထီၣ် တၢ်အိၣ်မူလၢသုတၢ်အိၣ်မူလၢအပူၤကွံာ်မ့ၢ်တဘၣ်ဒီးကစၢ်ယွၤသးဒံးဘၣ်, မ်သုကထံၣ်က့ၤလီၤက့ၤသုတၢ်ဂ့ၢ်စံးဘၣ်ဆၣ် လၢယ့ၣ်ၡူးခရံာ်အသွံၣ်စီဆှံအဃိသတးန့ၣ် နၤယၤပတၢ်ဒဲးဘးပျၢ်လံ. အဃိသတးန့ၣ် တၢ်သးဝံၣ်ဖိန့ၣ် ကလဲၤတၢ်တဆီတဆီန့ၣ် မ်ပကကနၣ်တုၤလၢ အကတၢၢ်ဒီး ကကဲန့ၢ်တၢ်မၤလိလၢသုဂီၢ်ဒီဒူၣ်ဒီထၢန့ၣ်လီၤ. တချုးလၢပျဲၤလၢတၢ်သးဝံၣ်ဖိလီၤန့ၣ် ပကဃ့ဘါထုကဖၣ်နီၤ. တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, သးခုဒီးစံးဘျုးစံးဖှိၣ်နဘျုးနဖှိၣ်မးလီၤ. နမ့ၢ်ကစၢ်လၢအဲၣ်ပှၤ, နမ့ၢ်ကစၢ်လၢကဃုယၤပှၤ ဆိၣ်ဂ့ၤပှၤ ကိးမုၢ်နံၤကိးမုၢ်နၤ ကိးနၣ်ရံၣ်ဒဲး ကိးဆၢကတီၢ်ဒဲး, နအိၣ်ဒီးပှၤအဃိ နစၢပူၤစၢဖှဲးဝဲဒၣ်တၢ်ကီတၢ်ခဲ တၢ်လူၤစီတၢ်ခိၣ်စီၣ်န့ၣ်ကလုာ်ကလုာ်အဃိ သးခုဒီးစံးဘျုးစံးဖှိၣ်နဘျုးနဖှိၣ်မးလီၤ. မ်နမံၤဟဲတၢ်ဆၢပတြၢၤစိၤဆူဃါနက့ၤ, ဆၢကတီၢ်နၣ်ရံၣ် ပကမၤလိသကိးနကလုၢ်ကထါ, ဒီးပကစံးထီၣ်ပတြၢၤ တၢ်သးဝံၣ်ဖိသ့ၣ်တဖၣ်လၢ တၢ်စံးထီၣ်ပတြၢၤတၢ်သးဝံၣ်ဖိသ့ၣ်တဖၣ်တဖျၢၣ်လၢ်လၢ်န့ၣ် မ်နကဖှူယထးခိၣ်တၢ်စံးထီၣ်ပတြၢၤ, မ်နကဖှူ ဘၣ်နကလုၢ်ကထါလၢယတဲသ့ၣ်တဖၣ်ကိးဖျၢၣ်ဒဲး ဒီးကလဲၤလူလီၤဂာ်လီၤဘၣ်ဒီပုၢ်ဒီဝဲၢ်ပှၤလၢဒိကနၣ်ဖိသ့ၣ်တဖၣ်အသူၣ်အသးပူၤကိးဒံကိးဂၤဒဲး, သးစီဆှံကဒုးနၢ်ပၢၢ်ဝဲသ့ၣ်ကိးဒံကိးဂၤဒဲး ကသ့အဂီၢ် ဆိၣ်ဒီးမၤစၢၤဘၣ်ဝဲသ့ၣ်ကိးဒံကိးဂၤဒဲးတက့ၢ်. ဒီးဆိၣ်ဘၣ်ကလုၢ်ကထါ ဒီးဆိၣ်ဘၣ်တၢ်သးဝံၣ်ဖိလၢယတဲသ့ၣ်တဖၣ်ကိး ယသးဝံၣ်သ့ၣ်တဖၣ်ကိးဖျၢၣ်ဒဲး ဖှူယထးခိၣ်တၢ်စံးထီၣ်ပတြၢၤ, ဒီးလူလီၤဂာ်လီၤသးစီဆှံတၢ်စိတၢ်ကမီၤလၢယပူၤ ကိးဆၢကတီၢ်ဒဲး, ဒီးလူလီၤဂာ်ဘၣ်သးစီဆှံတၢ်စိတၢ်ကမီၤလၢဒီပုၢ်ဒီဝဲၢ် ပှၤလၢဒိကနၣ်ဖိသ့ၣ်တဖၣ်အပူၤကိးဒံကိးဂၤဒဲးန့ၣ်တက့ၢ်. တၢ်လၢပဃ့တဖၣ်န့ၣ် ပတလၢပှဲၤဘၣ်ပှၤသးဘိယွၤ ထံၣ်ဒီးသ့ၣ်ညါလီၤ. ဆိၣ်ဂ့ၤပှၤဒိကနၣ်ပတၢ်ထုကဖၣ် ဒီးပျၢ်ပတၢ်မၤခဲလၢာ်ခဲဆ့လၢကစၢ်ယ့ၣ်ၡူးခရံာ်မံၤဃ့န့ၢ်လီၤပှၤဒိၣ်ခိၣ်ဧၢ, အၤမ့ၣ်, အၤမ့ၣ်, အၤမ့ၣ်. သးခုဒိၣ်မးအဃိသတးန့ၣ် ယအဲၣ်ဒိးဆၢဂ့ၤဆၢဝါသုလၢတၢ်သးဝံၣ်ဖိတဖျၢၣ်အံၤန့ၣ် မ့ၢ်တၢ်သးဝံၣ်လၢ အဝဲဒၣ် အခီပညီဒီးယိာ်မး, ဒီးမ့ၢ်တၢ်သးဝံၣ်လၢယမ့ၢ်သးဝံၣ်တဘျီလၢ်န့ၣ် အဝဲဘၣ်ထွဲဒီးတသး, အဝဲဘၣ်ထွဲလိာ်အသးဒီး ယၤဒီးကစၢ်ယ့ၣ်ၡူးခရံာ် ယတၢ်အိၣ်မူလၢအပူၤကွံာ်န့ၣ် တလၢတပှဲၤဘၣ်. ဘၣ်ဆၣ်ခဲအံၤ ခီဖျိလၢ ယထံၣ်က့ၤ ဝဲဒၣ်ကစၢ်ယ့ၣ်ၡူးခရံာ်တၢ်အဲၣ်နီၢ်နီၢ်အဃိသတးန့ၣ် တၢ်သးဝံၣ်လၢယထုးအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢယၤတဂၤယပလၢၢ်ဘၣ်လၢယသးဒီဖျၢၣ်ညါ. အဃိသတးန့ၣ် မ်ပကကနၣ်သကိးတုၤလၢကတၢၢ်ကိးဒံကိးဂၤဒဲး, ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤ, သုမ့ၢ်ကနၣ်န့ၣ် ကကဲန့ၢ်သုတၢ်ဂံၢ်တၢ်ဘါ လၢသုတၢ်အိၣ်မူပူၤန့ၣ်တက့ၢ်. တၢ်သးဝံၣ်ခိၣ်တီန့ၣ် စူၢ်နာ်န့ၢ်ဒၣ်ကစၢ်ယ့ၣ်ၡူးနီၤ. ထံစၢ်ခရံာ် တၢ်အဲၣ်လၢထူဆူညါ အဝဲဟ့ၣ်လီၤအသး မ့ၢ်နထံစၢ်ခရံာ် တၢ်ပျၢ်ထီၣ်လၢထူဆူညါ အဝဲဒုးသံသးနဂီၢ်ဒီးယဂီၢ် မ့ၢ်နထံစၢ်ခရံာ် သံယွၤလီၤနဂီၢ်ယဂီၢ် သ့စီကွံာ်နၤယၤပတၢ်ဒိဘၣ် မ့ၢ်နထံစၢ်ခရံာ် ဒုးသံသးနဂီၢ်ယဂီၢ် ဒ်သိးဒီး ပကဒိးန့ၢ်တၢ်အုၣ်ခီ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲအုၣ်ခီက့ၤပှၤ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲဟ့ၣ်ပှၤတၢ်မူ ပှၤလၢစူၢ်က့ၤနာ်က့ၤအီၤ ကဒိးန့ၢ်ဘၣ်တၢ်အုၣ်ခီ တစိၤလၢပသး ပကမူဒီးစိၤဒီးအီၤ ဆူနၤန့ၣ်ဒၣ်ကစၢ်ယ့ၣ်ၡူး ဒီပုၢ်ဝဲၢ်ကိးဒံကိးဂၤဒဲး ကျဲအိၣ်ထဲတဘိလီၤ လၢကစၢ်ပှၤဆူတၢ်မူထူယိာ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အကျဲတဘိလီၤ. ကျဲလၢအဂၤတအိၣ်နီတဘိဘၣ်. မ့ၢ်နထံစၢ်ခရံာ် တၢ်အဲၣ်လၢထူဆူညါ အဝဲဟ့ၣ်လီၤအသး မ့ၢ်နထံစၢ်ခရံာ် တၢ်ပျၢ်ထီၣ်လၢထူဆူညါ အဝဲဒုးသံသးနဂီၢ်ဒီးယဂီၢ် မ့ၢ်နထံစၢ်ခရံာ် သံယွၤလီၤနဂီၢ်ယဂီၢ် သ့စီကွံာ်နၤယၤပတၢ်ဒိဘၣ် မ့ၢ်နထံစၢ်ခရံာ် ဒုးသံသးနဂီၢ်ယဂီၢ် ဒ်သိးဒီး ပကဒိးန့ၢ်တၢ်အုၣ်ခီ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲအုၣ်ခီက့ၤပှၤ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲဟ့ၣ်ပှၤတၢ်မူ ပှၤလၢစူၢ်က့ၤနာ်က့ၤအီၤ ကဒိးန့ၢ်ဘၣ်တၢ်အုၣ်ခီ တစိၤလၢပသး ပကမူဒီးစိၤဒီးအီၤ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲအုၣ်ခီက့ၤပှၤ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲဟ့ၣ်ပှၤတၢ်မူ ပှၤလၢစူၢ်က့ၤနာ်က့ၤအီၤ ကဒိးန့ၢ်ဘၣ်တၢ်အုၣ်ခီ တစိၤလၢပသး ပကမူဒီးစိၤဒီးအီၤ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲအုၣ်ခီက့ၤပှၤ ဆူနၤန့ၣ်ဒၣ် ကစၢ်ယ့ၣ်ၡူး အဝဲဟ့ၣ်ပှၤတၢ်မူ ပှၤလၢစူၢ်က့ၤနာ်က့ၤအီၤ ကဒိးန့ၢ်ဘၣ်တၢ်အုၣ်ခီ တစိၤလၢပသး ပကမူဒီးစိၤဒီးအီၤ ပှၤလၢစူၢ်က့ၤနာ်က့ၤအီၤ ကဒိးန့ၢ်ဘၣ်တၢ်အုၣ်ခီ တစိၤလၢပသး ပ ပကမူဒီးစိၤဒီးအီၤ. အဝဲန့ၣ်လီၤ တၢ်သးဝံၣ်ဖိဖျဲၣ်လီၤ. အဝဲဒၣ် နမ့ၢ်ကနၣ်ထံထံန့ၣ် အဝဲဒၣ် လၢကစၢ်ယ့ၣ်ၡူးခရံာ် ဘၣ်တၢ်တီၢ်အပူၤလီၤသ့ၣ်တဖၣ်န့ၣ် နၤယၤပတၢ်ဒဲးဘးပျၢ်လံ, ဒီးပတၢ်ဆူးတၢ်ဆါအိၣ်လၢပကအိၣ် ပတၢ်ဆူးတၢ်ဆါအိၣ်လၢပကအိၣ်သ့ၣ်တဖၣ်န့ၣ် ဘျါလၢာ်လံ. အဃိသတးန့ၣ် နမ့ၢ်အၢၣ်လီၤဒီးနၤလၢနသးဒီဖျၢၣ်န့ၣ် အဝဲန့ၣ် နကဘျါခဲလၢာ်လီၤ. ဒီးတကးဒံးဘၣ် လၢကစၢ်ယ့ၣ်ၡူးခရံာ်အသွံၣ်စီဆှံအဃိသတးန့ၣ် နၤယၤ နမ့ၢ်အၢၣ်လီၤဒီးနၤလၢနသးဒီဖျၢၣ်န့ၣ် နတၢ်ဒဲးဘးပျၢ်လံ. ဒီပုၢ်ဝဲၢ်ဧၢ, ယနီၢ်ကစၢ်ဒၣ်ယဲ ယပလၢၢ်ဘၣ် လၢကစၢ်ယ့ၣ်ၡူးခရံာ်အတၢ်အဲၣ်အဒိၣ်အဃိ, ဒီးယကွဲးထုးထီၣ်ယဲဒၣ်တၢ်သးဝံၣ်ဖိဖျဲၣ် အဃိသတးန့ၣ် ကစၢ်ယ့ၣ်ၡူးခရံာ်န့ၣ် အဲၣ်ပှၤတုၤဒၣ်လဲာ် တူၢ်သံအသး, ဒ်သိးဒီးပကဒိးန့ၢ်ဘၣ်တၢ်ဂံၢ်ဟီၣ်က့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ်ဘၣ်တူၢ်သံအသး. ပှၤလၢအၢၣ်လီၤတူၢ်လိာ် လၢယ့ၣ်ၡူးခရံာ်အသွံၣ်သ့စီကွံာ်န့ၣ် နၤယၤပတၢ်ဒဲးဘးပျၢ်လံ. ပကဲထီၣ်ဝဲဒၣ်ယွၤအဖိ မုၣ်ဖိခွါလံ. အဃိသတးန့ၣ် ပစံးဘျုးကစၢ်ယွၤ. ပကထံၣ်န့ၢ်လံာ်စီဆှံတဆၢလီၤ. ပကမၤလိသကိးလံာ်စီဆှံတဆၢ, ပကထံၣ်န့ၢ်လံာ်စီဆှံတဆၢန့ၣ် ပကထံၣ်န့ၢ်ဖဲရိမ့ၤခိၣ် 3 ဆၢဖိ 24 န့ၣ်, ဒီးပဘၣ်တၢ်ပာ်တီပာ်လိၤပှၤကလီကလီ လၢယွၤအဘျုးအဖှိၣ် လၢယ့ၣ်ၡူးခရံာ်အတၢ်ပှဲၤက့ၤပှၤအဃိလီၤ. နၤယၤန့ၣ် ပဘၣ်တၢ်ပာ်တီပာ်လိၤပှၤကလီကလီလီၤ. လၢကစၢ်ယ့ၣ်ၡူးခရံာ်အဘျုးအဖှိၣ်, လၢယွၤအဘျုးအဖှိၣ်အဃိသတးန့ၣ်, လၢကစၢ်ယွၤအဘျုးအဖှိၣ်န့ၣ် ပဘၣ်တၢ်ပာ်တီပာ်လိၤပှၤကလီကလီ လၢကစၢ်ယ့ၣ်ၡူးခရံာ်တၢ်ပှဲၤက့ၤပှၤအဃိလီၤ. ဒီပုၢ်ဝဲၢ်, နၤယၤကလီကလီလီၤ. လၢယွၤပာ်တီပာ်လိၤပှၤ လၢကစၢ်ယ့ၣ်ၡူးခရံာ်တၢ်ပှဲၤက့ၤပှၤ နၤယၤပမ့ၢ်အၢၣ်လီၤလၢကစၢ်ယ့ၣ်ၡူးခရံာ်တၢ်ပှဲၤက့ၤပှၤလၢထိၣ်စံညါလိၤ သွံၣ်လၢယွၤလၢလၢပဂီၢ်သ့ၣ်တဖၣ်န့ၣ်, ပမ့ၢ်အၢၣ်လီၤဒီး နၤလၢပသးဒီဖျၢၣ်န့ၣ်, ပတၢ်ဒဲးဘးလၢပမၤကမၣ်သ့ၣ်တဖၣ်န့ၣ်, ယ့ၣ်ၡူးခရံာ်သွံၣ်ကစီဆှံကသ့စီကွံာ်ဝဲဒၣ်နၤယၤခဲလၢာ်လီၤ. ဒီးပတၢ်ဒဲးဘးလၢအပူၤကွံာ် ကဂီၤဒ်သိးဒီးတၢ်သွံၣ်, ဘၣ်ဆၣ်ခီဖျိလၢနအၢၣ်လီၤကစၢ်ယ့ၣ်ၡူးခရံာ် လၢဟဲတူၢ်သံသးလၢနဂီၢ်ဒီးယဂီၢ်, ဒီးအသွံၣ်လၢယွၤလၢနဂီၢ်ဒီး သ့စီကွံာ်ဒၣ်နၤယၤပတၢ်ဒဲးဘးအဃိသတးန့ၣ်, ပတၢ်ဒဲးဘးလၢအပူၤကွံာ်ဂီၤဒ်တၢ်သွံၣ်ဘၣ်ဆၣ်သနာ်က့ အခဲအံၤန့ၣ် ဂီၤဒ်သိးမူခိၣ်ဖီလီၤ. ဟါလ့လူယၤ, စံးဘျုးကစၢ်ယွၤဒိၣ်မး, ကစၢ်ယွၤန့ၣ်ဂ့ၤဝဲ အတၢ်အဲၣ်လၢပဖီခိၣ်န့ၣ် ဒိၣ်ဝဲယိာ်ဝဲ. ပမ့ၢ်ကွၢ်က့ၤလၢ ပတၢ်အိၣ်မူအပူၤ ကစၢ်ယွၤပာ်လီၤန့ၢ်ပှၤ လံာ်စီဆှံဖိသ့ၣ်တဖၣ်, တၢ်သိၣ်တၢ်သီလံာ်စီဆှံအလီၢ်လံၤ အသီခဲလၢာ်ခဲဆ့န့ၣ်, နၤယၤပလုာ်ပိာ်ထွဲမ့ၢ်န့ၢ်န့ၣ်, ကစၢ်ယွၤ တဆှၢလီၤအဖိခွါ ကစၢ်ယ့ၣ်ၡူးခရံာ်ဆူဟီၣ်ခိၣ်ချၢဘၣ်. ခီဖျိလၢနၤယၤလံာ်စီဆှံဒီတဘ့ၣ် ဘၣ်ဃးလၢတၢ်သိၣ်တၢ်သီ, စီၤမိၤၡ့အတၢ်သိၣ်တၢ်သီမ့ၢ်ဂ့ၤ, ကယဲၢ်လံာ်စီဆှံတၢ်သိၣ်တၢ်သီခဲလၢာ်ခဲဆ့, ကစၢ်ယွၤသ့ၣ်ညါဝဲ ပှၤအံၣ်စရ့လးဖိသ့ၣ်တဖၣ်န့ၣ် လုာ်ပိာ်ထွဲန့ၢ်ဘၣ် မၤကမၣ်ဘၣ်ဒၣ်တၢ်သိၣ်တၢ်သီသ့ၣ်တဖၣ်ထီဘိထီဘိလီၤ. လၢအိၣ်ဘှံးနံၤမ့ၢ်ဂ့ၤ, တၢ်အီၣ်လၢတကစီၣ်မ့ၢ်ဂ့ၤ, မၤကမၣ်ဒၣ်ထီဘိထီဘိလီၤ. ကစၢ်ယွၤသ့ၣ်ညါအဃိသတးန့ၣ်, တၢ်သ့ၣ်တဖၣ်န့ၣ် ဒ်သိးဒီး ပတၢ်အိၣ်မူ လၢပမၤကမၣ်ဘၣ်, ပှၤအံၣ်စရ့လးဖိမၤကမၣ်တၢ်ဒဲးဘးလၢအပူၤကွံာ်သ့ၣ်တဖၣ်န့ၣ်, ကစၢ်ယွၤသ့ၣ်ညါအဃိသတးန့ၣ် ပှၤဟီၣ်ခိၣ်ဖိလုာ်ပိာ်ထွဲတန့ၢ်ဘၣ်အဃိသတးန့ၣ်, ကစၢ်ယွၤဆှၢလီၤဝဲဒၣ်ဖိခွါယ့ၣ်ၡူးခရံာ် ဆူဟီၣ်ခိၣ်ချၢ ဒ်သိးဒီး ကဟဲပျၢ်ကွံာ်ဒၣ်နၤယၤပတၢ်ဒဲးဘး, ကဟဲသ့စီကွံာ်ဒၣ်နၤယၤပတၢ်ဒဲးဘး. ဘၣ်မနုၤအဃိလဲၣ်, ရိမ့ၤခိၣ် 3 ဆၢ 24 န့ၣ်, 24 န့ၣ် တဲဝဲဒၣ်န့ၣ်, ဒီးပဘၣ်တၢ်ပာ်တီပာ်လိၤပှၤကလီကလီလၢယွၤအဘျုးအဖှိၣ် လၢယ့ၣ်ၡူးခရံာ်အတၢ်ပှဲၤက့ၤပှၤအဃိလီၤ. ပဘၣ်တၢ်ပာ်တီပာ်လိၤပှၤကလီကလီလီၤ ဒီပုၢ်ဝဲၢ်, လၢယွၤအဘျုးအဖှိၣ်, လၢကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဘျုးအဖှိၣ်လၢအဆှၢလီၤဖိခွါယ့ၣ်ၡူးခရံာ်အဃိလီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်, ကစၢ်ယွၤအဘျုးအဖှိၣ်အဃိန့ၣ်, တၢ်သိၣ်တၢ်သီသ့ၣ်တဖၣ်န့ၣ် နၤယၤ ပှၤဟီၣ်ခိၣ်ဖိလုာ်ပိာ်ထွဲတန့ၢ်နီတဂၤဘၣ်. မတၤတဂၤလၢ တဲဝဲဒၣ်ယၤလီၤ ယလုာ်ပိာ်ထွဲန့ၣ်လီၤ. တအိၣ်နီတဂၤဘၣ် ဒီပုၢ်ဝဲၢ်. ပှၤဟီၣ်ခိၣ်ဖိလုာ်ပိာ်ထွဲတန့ၢ်နီတဂၤဘၣ် ဘၣ်ဃးလၢ စီၤမိၤၡ့တၢ်သိၣ်တၢ်သီသ့ၣ်တဖၣ်န့ၣ်, ယဖးဒီးယကွၢ်ထံဃဲဃဲ ယဆိကမိၣ်ဃဲဃဲလၢယခိၣ်, ယဆိကမိၣ်လၢယခိၣ်ဒီး ယခိၣ်နူာ်ဒီးယသးန့ၣ် ယဆိကမိၣ်ဃဲဃဲ ဘၣ်ဃးလၢတၢ်သိၣ်တၢ်သီသ့ၣ်တဖၣ်န့ၣ်, ပှၤဟီၣ်ခိၣ်ဖိတဂၤမးလုာ်ပိာ်ထွဲတန့ၢ်ဘၣ်. ဘၣ်မနုၤအဃိလဲၣ်. ဘၣ်မနုၤအဃိလဲၣ်န့ၣ်, ကစၢ်ယွၤသ့ၣ်ညါဝဲ ပ ပှၤဟီၣ်ခိၣ်ဖိလူၤပိာ်ထွဲန့ၢ်ဝဲအဃိသတးန့ၣ် ကစၢ်ယွၤမ့ၢ်တဆှၢလီၤဖိခွါယ့ၣ်ၡူးခရံာ်ဘၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ထူၣ်ဖျဲးထီၣ်တသ့ဘၣ်. တၢ်ဒဲးဘးအပူၤလၢမ့ၢ်တၢ်သံန့ၣ် နၤယၤဘၣ်သံလီၤ. ဘၣ်သံလၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ ဘၣ်သံခဲလၢာ်လီၤ. ခီဖျိလၢကစၢ်ယွၤသ့ၣ်ညါပှၤဟီၣ်ခိၣ်ဖိလူၤပိာ်ထွဲတၢ်တန့ၢ်ဘၣ်အဃိသတးန့ၣ် ကစၢ်ယွၤဆှၢလီၤဒၣ်ဖိခွါယ့ၣ်ၡူးခရံာ် လၢတၢ်ဂ့ၢ်ဝဲန့ၣ်အဃိလီၤ. ကစၢ်ယ့ၣ်ၡူးခရံာ်ဘၣ်ဟဲလီၤန့ၣ် လၢတၢ်ဂ့ၢ်ဝဲန့ၣ်အဃိလီၤ. ကစၢ်ယ့ၣ်ၡူးခရံာ်ဘၣ်ဟဲလီၤန့ၣ် လၢတၢ်ဂ့ၢ်ဝဲန့ၣ်အဃိလီၤ. လၢတၢ်ဂ့ၢ်ဝဲန့ၣ်အဃိလီၤ. ဒ်သိးလၢပကထူၣ်ဖျဲးထီၣ်ဒီး လရာ်တၢ်ဖှီၣ်တၢ်နးအဃိသတးန့ၣ် တၢ်ဖှီၣ်တၢ်နးအဃိန့ၣ် ကစၢ်ယ့ၣ်ၡူးခရံာ်ဘၣ်ဟဲလီၤ လၢတၢ်ဂ့ၢ်ဝဲန့ၣ်အဃိလီၤ ဒီပုၢ်ဝဲၢ်. လၢတၢ်ဂ့ၢ်ဝဲန့ၣ်အဃိလီၤ နဘၣ်နၢ်ပၢၢ်. ဘၣ်မနုၤအဃိလဲၣ် ပဘၣ် ခီဖျိလၢပအၢၣ်လီၤကစၢ်ယ့ၣ်ၡူးခရံာ် ဒီးပနာ်လၢပသးဒီဖျၢၣ်အဃိသတးန့ၣ် ပဘၣ်တၢ်ပာ်တီပာ်လိၤပှၤကလီကလီ လၢယ့ၣ်ၡူးခရံာ်အတၢ်ပှ့ၤပှၤအဃိလီၤ. ကလီကလီလီၤ. ပတဘၣ်လၢပှ့ၤလၢကျိၣ်လၢစ့ လၢထူလၢလွဲလၢတၢ်မျၢ်ပလဲ နီတခါဘၣ်. အိၣ်ထဲတမံၤလၢပအၢၣ်လီၤ ဒီးနာ်လၢပသးဒီဖျၢၣ် လၢပဘၣ်တၢ်ပာ်တီပာ်လိၤပှၤကလီကလီလၢယ့ၣ်ၡူးခရံာ်တၢ်ပှ့ၤပှၤအဃိသတးန့ၣ် ပအၢၣ်လီၤဒီးနာ်လၢပသးဒီဖျၢၣ်န့ၣ် အဝဲန့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ကလီကလီ လၢကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ်လီၤ. ဒီးတကးဒံးဘၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ယိၤဟၣ်ခိၣ် 14 အဆၢ 6 န့ၣ် ယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီးပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. အဝဲန့ၣ်လံာ်စီဆှံဝဲတဆၢန့ၣ် ကျဲအိၣ်ထဲတဘိလီၤ ဒီပုၢ်ဝဲၢ်, ဝၤဝ့ Jesus ကျဲလၢကဆှၢနၤဆူတၢ်မူထူယိာ် န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်ကျဲတဘိလီၤ. ကျဲလၢအဂၤန့ၣ်တအိၣ်နီတဘိဘၣ်. ဘၣ်မနုၤအဃိလဲၣ်, တၢ်သးဝံၣ်ဖိလၢယသးဝံၣ်မုၢ်တဖျၢၣ်န့ၣ် တၢ်သးဝံၣ်ဖိလၢယသးဝံၣ်မူ ယသးဝံၣ်ဖဲမုၢ်ကဖျၢၣ်န့ၣ် မ့ၢ်ဒၣ်တၢ်သးဝံၣ်လၢယတူၢ်ဘၣ်လၢယသးဒီဖျၢၣ်ညါ. အဃိသတးန့ၣ် ကျဲတဘိလီၤ လၢကဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. လၢအတၢ်တူၢ်သံသးလၢနဂီၢ်ဒီးလၢယဂီၢ်န့ၣ် အဝဲန့ၣ် နမ့ၢ်အၢၣ်လီၤဒီး နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဝဲန့ၣ်ကျဲတဘိလီၤ. ကျဲလၢအဂၤတအိၣ်နီတဘိလၢၤဘၣ်. တၢ်တဘိန့ၣ်လီၤန့ၣ် ကဆှၢပှၤဆူတၢ်အုၣ်က့ၤခီၣ်က့ၤန့ၣ် တၢ် ကစၢ်ယ့ၣ်ၡူးခရံာ်တဲဝဲလံ, ယဲဒၣ်ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ်ကျဲဒီးတၢ်မ့ၢ်တၢ်တီ, နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်န့ၣ် နထံၣ်န့ၢ်ဝဲဒၣ်တၢ်မ့ၢ်တၢ်တီလၢနသးဒီဖျၢၣ်လံ. ဒီးနမ့ၢ်ထံၣ်န့ၢ်ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်န့ၣ် အဝဲန့ၣ် နကဒိးန့ၢ်ဘၣ်တၢ်မူထူယိာ်, တၢ်မူ, ယ့ၣ်ၡူးစံးဘၣ်အီၤ ယဲဒၣ်ယမ့ၢ်ကျဲဒီးတၢ်မ့ၢ်တၢ်တီတၢ်မူလီၤ. ကျဲန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. လၢကဆှၢပှၤဆူပၢ်ကစၢ်ယွၤအအိၣ်န့ၣ်, ဒီးတၢ်မ့ၢ်တၢ်တီဒီးတၢ်မူလီၤ. အဝဲန့ၣ် နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်န့ၣ် အဝဲန့ၣ် နကဒိးန့ၢ်ဘၣ်တၢ်မူလီၤ. အဃိသတးဒီပုၢ်ဝဲၢ်ဧၢ, မ်ပကမၤလီၤတံၢ်က့ၤပတၢ်နာ် ကျဲဒုးအိၣ်ထဲတဘိလီၤ. လၢပကတုၤဆူတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်ကျဲတဘိလီၤ. ကျဲလၢအဂၤန့ၣ် ကဆှၢပှၤဆူတၢ်ဟးဂီၤအဂီၢ်လီၤ. ကျဲလၢလီၤတံၢ်လီၤဆဲးလၢပတၢ်အိၣ်မူပူၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်ကျဲတဘိလီၤ. ကျဲတဘိန့ၣ်လီၤ. ကဆှၢပှၤဆူတၢ်မူထူယိာ်န့ၣ် နအၢၣ်လီၤဒီးနနာ်လၢနသးဒီဖျၢၣ်န့ၣ် နကဒိးန့ၢ်သပှၢ်တၢၢ်လီၤတၢ်အုၣ်က့ၤခီၣ်က့ၤန့ၣ်, အဝဲန့ၣ် ကစၢ်ယွၤကလုၢ်ကထါတဲဝဲ, တမ့ၢ်ယတဲဘၣ်, နအၢၣ်လီၤ. ပမ့ၢ်ကွၢ်ကဲ, ပမ့ၢ်ကွၢ်ကဲ ပမ့ၢ်ကွၢ်ကဲ ရိမ့ၤခိၣ် 10 ဆၢဖိ 9 န့ၣ်လီၤ. ရိမ့ၤခိၣ် 10 ဆၢဖိ 9 န့ၣ် အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသးလၢယွၤဒုးကဆှၢက့ၤအီၤလၢတၢ်သံန့ၣ်ဒီး နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. အဝဲန့ၣ် ဘၣ်အၢၣ်လီၤမး, အၢၣ်လီၤဒီးနာ်လၢနသးဒီဖျၢၣ်န့ၣ် အၢၣ်လီၤဒီးနာ်ကစၢ်ယ့ၣ်ၡူးခရံာ်လၢနသး, နထးခိၣ်ဒီးနာ်လၢနသးဒီဖျၢၣ်န့ၣ်, အဝဲန့ၣ် နကဒိးန့ၢ်တၢ်အုၣ်က့ၤခီၣ်က့ၤလီၤ ဒီပုၢ်ဝဲၢ်. အဝဲန့ၣ်သပှၢ်တၢၢ်လီၤ. လံာ်စီဆှံအတၢ်ကွဲး တမ့ၢ်ယတဲလၢယထးခိၣ်တမ့ၢ်ဘၣ်. လံာ်စီဆှံအတၢ်ကွဲးသ့ၣ်တဖၣ်န့ၣ် ဘၣ်တၢ်ကွဲးလၢယွၤသးစီဆှံအဃိသတးန့ၣ်, ဒီပုၢ်ဝဲၢ်, ယတၢ်အိၣ်မူအပူၤ လၢအပူၤကွံာ် တချုးလၢယထူၣ်ဖျဲးထီၣ်ဒံးဘၣ်အဆၢကတီၢ်န့ၣ် လံာ်စီဆှံလၢမၤထူၣ်ဖျဲးယၤန့ၣ် မ့ၢ်ဒၣ်လံာ်စီဆှံဖိ တဆၢခံဆၢအံၤလီၤ. မ့ၢ်ဒၣ်ရိမ့ၤခိၣ် 3 ဆၢ 24 န့ၣ်, ဆၢဖိ 24 န့ၣ်, ဒီးဘၣ်တၢ်ပာ်တီပာ်လိၤပှၤကလီကလီလၢယွၤအဘျုးအဖှိၣ် လၢယ့ၣ်ၡူးခရံာ်အတၢ်ပှ့ၤဝဲအဃိလီၤ. အဝဲန့ၣ်ယဖးထံအီၤန့ၣ် လၢယတဟဲက့ၤဆူကစၢ်ခီၣ်ထံးမဲာ်ညါဒံးဘၣ် လၢယတၢ်အိၣ်မူလၢအပူၤကွံာ် အိၣ်မူလၢတၢ်ခံးကျါဆၢကတီၢ်န့ၣ်, စးထီၣ်ဖဲယဖးဝဲဒၣ်လံာ်စီဆှံဖိတဆၢခံဆၢန့ၣ်ဒီး ယနီၢ်သးန့ၣ်ကပီၤထီၣ်ဝဲဒၣ်, ဒီးယထံၣ်လီၤက့ၤတၢ်ဂ့ၢ်စံးဘၣ်စးထီၣ် ယဟဲက့ၤပီၢ်ယၢ်လီၤသးလၢကစၢ်ယ့ၣ်ၡူးခရံာ်ခီၣ်ထံးမဲာ်ညါ, အဃိသတးန့ၣ် လံာ်စီဆှံဖိ 12 ဆၢလီၤ အဝဲမၤထူၣ်ဖျဲးယၤန့ၣ် ဒီပုၢ်ဝဲၢ် လံာ်စီဆှံဖိ 12 ဆၢလီၤ. အိၣ်ဒံးဒီဒူၣ်ဒံး လံာ်စီဆှံဖိလၢကမၤ အဝဲမၤထူၣ်ဖျဲးယၤန့ၣ် ယတတဲခဲလၢာ်ဘၣ် ယကတဲခံဆၢလီၤ. တၢဆၢန့ၣ် ရိမ့ၤခိၣ် 3 ဆၢဖိ 24 န့ၣ်, ဒီးပဘၣ်တၢ်ပာ်တီပာ်လိၤပှၤကလီကလီလၢယွၤအဘျုးအဖှိၣ် လၢယ့ၣ်ၡူးခရံာ်အတၢ်ပှ့ၤပှၤအဃိလီၤ. တဆၢ, ခံဆၢတဆၢန့ၣ် ရိမ့ၤခိၣ် 10 ဆၢဖိ 9 န့ၣ်, ရိမ့ၤခိၣ် 10 ဆၢဖိ 9 န့ၣ် အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသး လၢယွၤဒုးကဆှၢက့ၤလၢတၢ်သံန့ၣ်ဒီး နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. အဝဲန့ၣ်တၢ်ခံဆၢန့ၣ်လီၤ. ဖဲယဖးဒီး ယဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်, ဖဲယဖးဒီး, ဖဲယဖးဒီး ယပလၢၢ်ဘၣ်က့ၤကစၢ်တၢ်အဲၣ်, ဖဲယဖးဒီး ယထံၣ်လီၤက့ၤယတၢ်ဆံးတၢ်ဆါ, ယတၢ်အိၣ်မူလၢအပူၤကွံာ်န့ၣ် တဘၣ်ကစၢ်ယသးဘၣ်. ဖဲယဖးလံာ်စီဆှံခံဆၢန့ၣ် ယနီၢ်သးကပီၤဒီး ယဟဲက့ၤဆူကစၢ်ခီၣ်ထံးမဲာ်ညါ, ဒီးယဒိးန့ၢ်ဘၣ်က့ၤကစၢ်ယတၢ်အဲၣ်, လံာ်စီဆှံခံဆၢလီၤဒီပုၢ်ဝဲၢ်, ဒီးတကးဒံးဘၣ် အိၣ်ဒံးလၢအဂၤဒီဒူၣ်ဒံး, အဃိသတးန့ၣ် ယတဖးလၢၤဘၣ်, ယဖးထဲတၢ်ခံဆၢလီၤ. အဃိသတးန့ၣ် ယဆၢမုၢ်လၢ်လၢသုကဖး ဒီး စိာ်မူစိာ်ဂဲၤလၢသုတၢ်အိၣ်မူပူၤ လံာ်စီဆှံခံဆၢ ဂ့ၤဒိၣ်မး. ဖဲယဖးအကတီၢ် ဖဲတချုးလၢယတဒိးန့ၢ်ကစၢ်ယ့ၣ်ၡူးခရံာ်တၢ်ဒံးဘၣ်, တချုးလၢယတထံၣ်လိာ်သးဒီးကစၢ်ယွၤတၢ်အဲၣ်နီၢ်နီၢ်ဒံးဘၣ်အဆၢကတီၢ်န့ၣ်, ယဖးလံာ်စီဆှံ, ယဖးဖးဒီး ယထံၣ်န့ၢ်ဒၣ်တၢ်ခံဆၢ ဖဲယထံၣ်န့ၢ်တၢ်ခံဆၢအဆၢကတီၢ်န့ၣ်န့ၣ်, အိ ယသးယကပီၤထီၣ်, ဒီးယသးကပီၤထီၣ် ယပလၢၢ်ဘၣ်ကစၢ်တၢ်ဖဲန့ၣ်, ဒုၣ်ဒါမုၣ်ကီၤလံၢ်လၢမၤတၢ်လၢယပူၤ တၢ်ခံးစိကမီၤလၢမၤတၢ်လၢယပူၤသ့ၣ်တဖၣ်န့ၣ် လၢလံာ်စီဆှံခံဆၢ, လၢလံာ်စီဆှံခံဆၢအဃိန့ၣ် အဝဲဒၣ်ဟးထီၣ်ဝဲဒၣ်ခဲလၢာ်လီၤ. အဃိသတးန့ၣ်ဒီပုၢ်ဝဲၢ်, ဒီဒူၣ်ညါလံာ်စီဆှံဆၢလၢယဖးအီၤန့ၣ် ယကွဲးနီၣ်ဃာ်လၢလံာ်စီဆှံဆၢလၢယဖးအီၤန့ၣ်, အဃိသတးန့ၣ် ပမ့ၢ်ယဖးကဒီးအိၣ်ဒၣ်ဘျၢဆၢညါ, ကလီးစဲခိၣ် 1 ဆၢဖိ 13 တုၤ 14 န့ၣ်, ဒီးဟံးထီၣ်က့ၤပှၤလၢတၢ်ခံးစိကမီၤအပူၤ, ဒီးလဲက့ၤပလီၢ်ဆူဖိခွါလၢအအဲၣ်အီၤတဂၤဘီအမုၢ်အပူၤလီၤ. လၢအဝဲဒၣ်အပူၤ ပဘၣ်တၢ်ပှ့ၤက့ၤပှၤ, တၢ်ပျၢ်ပတၢ်ဒဲးဘးလီၤ. အဝဲန့ၣ်မ့ၢ်ပှဲၤဖးဒိၣ်လီၤ. အဝဲန့ၣ်မ့ၢ်ဝဲဒၣ် လံာ်စီဆှံသၢဆၢတဆၢလၢယတူၢ်ဘၣ်ယသး လၢတချုးလၢယထူၣ်ဖျဲးဒံးဘၣ်. အဝဲန့ၣ်လံာ်စီဆှံသၢဆၢတဆၢ, ကလီးစဲခိၣ် 1 ဆၢဖိ 13 တုၤလၢ 14 န့ၣ်, ဒီးဟံးထီၣ်က့ၤပှၤလၢတၢ်ခံးစိကမီၤအပူၤ, ဒီးလဲက့ၤပလီၢ်ဆူဖိခွါလၢအအဲၣ်အီၤတဂၤအဘီအမုၢ်အပူၤလီၤ. လၢအဝဲဒၣ်အပူၤ ပဘၣ်တၢ်ပှ့ၤက့ၤပှၤ, တၢ်ပျၢ်ပတၢ်ဒဲးဘးလီၤ. အဝဲန့ၣ်လီၤ. လံာ်စီဆှံသ့ၣ်တဖၣ်န့ၣ်လီၤ. လၢညါခါန့ၣ် ယထံၣ်လီၤယသးလၢယမ့ၢ်ဒၣ်ပှၤတၢ်ဒဲးဘးဖိ, ယထံၣ်လီၤယသးလၢယမ့ၢ်ဒၣ်ပှၤတၢ်ဒဲးဘးဖိ ကိးမုၢ်နံၤကိးမုၢ်နၤ ကိးနၣ်ရံၣ်ဒဲးကိးဆၢကတီၢ်ဒဲး, ယတသီတဆံးဘၣ် ယတတီတလိၤဘၣ် လၢကစၢ်ယွၤခီၣ်ထံးမဲာ်ညါထီဘိထီဘိလီၤ. တုၤမ့ၢ်လၢယဖးဝဲဒၣ်လံာ်စီဆှံတဆၢအံၤအဃိသတးန့ၣ် ကစၢ်ယ့ၣ်ၡူး ကစၢ်ယွၤန့ၣ်ဟံးထီၣ်က့ၤပှၤလၢတၢ်ခံးစိကမီၤအပူၤ, ပအိၣ်လၢတၢ်ခံးကျါ ပအိၣ်မူလၢမၢသဘ့ၣ်ကျါ, ပလဲၤဖဲသးမၤဖဲသး, ပအိၣ်မူပှဲၤပှဲၤထဲတၢ်ဒဲးဘး တၢ်အၢတၢ်သီ တၢ်လ့ပစီ တၢ်ခိၣ်ဆူၣ်ကနၣ်လၢပမၤကမၣ်တ့ၢ်သ့ၣ်တဖၣ်န့ၣ်, တုၤမ့ၢ်လၢယဖးထီၣ်လံာ်စီဆှံတဆၢအဃိသတးန့ၣ် ယပလၢၢ်ဘၣ်အီၤ, ယတၢ်အိၣ်မူလၢအိၣ်ဒံးလၢတၢ်ခံးကျါ ယတၢ်အိၣ်မူလၢပှဲၤထဲတၢ်သရူးကမၣ်တၢ်ဒဲးဘးသ့ၣ်တဖၣ်န့ၣ်, ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ်ပျၢ်ယတၢ်ဒဲးဘးလံမုၢ်. အဃိသတးန့ၣ် စးထီၣ်ဖဲန့ၣ်ယပလၢၢ်ဘၣ်န့ၣ်, လၢလံာ်စီဆှံဖိတဆၢခံဆၢအဃိလီၤ ဒီပုၢ်ဝဲၢ် ယထူၣ်ဖျဲးလီၤ. ကလီးစဲခိၣ် 1 ဆၢ 13 ဟံးထီၣ်က့ၤပှၤလၢတၢ်ခံးစိကမီၤပူၤ, ဒီးလဲက့ၤပလီၢ်ဆူဖိခွါလၢအအဲၣ်အီၤတဂၤဘီမုၢ်ပူၤလီၤ. ကစၢ်ယွၤန့ၣ်အဲၣ်ပှၤဒိၣ်မး, ဟံးထီၣ်ကွံာ်ဝဲဒၣ်ပှၤလၢတၢ်ခံးစိကမီၤပူၤ, ဒီးလဲက့ၤပလီၢ်, နၤယၤပမ့ၢ်အၢၣ်လီၤကစၢ်ယ့ၣ်ၡူးခရံာ်လၢပထးခိၣ်ဒီးပနာ်လၢပသးဒီးန့ၣ်, ကစၢ်ယွၤလဲက့ၤဝဲဒၣ်ပလီၢ်ဆူဖိခွါလၢအအဲၣ်အီၤတဂၤဘီမုၢ်ပူၤ, ဒ်သိးဒီးပကက့ၤအိၣ်ဘၣ်ဒီးကစၢ်ယွၤလၢမူခိၣ်ဘီမုၢ်အဂီၢ်န့ၣ်, အဝဲန့ၣ် ကစၢ်ယွၤ, ကစၢ်ယ့ၣ်ၡူးခရံာ်တူၢ်သံသးလၢနဂီၢ်ဒီးလၢယဂီၢ်အဃိသတးန့ၣ်, အပှ့ၤက့ၤဝဲဒၣ်နၤယၤ ပျၢ်ဝဲဒၣ်နၤယၤပတၢ်ဒဲးဘးအဃိသတးန့ၣ်, အဝဲန့ၣ် နမ့ၢ်အၢၣ်လီၤဒီးနာ်လၢနသးဒီဖျၢၣ်န့ၣ်, နကက့ၤထီၣ်အိၣ်ဘၣ်ဒီးကစၢ်ယွၤလၢမူခိၣ်လီၤ. အဃိသတးန့ၣ်, အခီပညီန့ၣ်, ဟံးထီၣ်က့ၤပှၤလၢတၢ်ခံးစိကမီၤအပူၤ, လဲက့ၤပလီၢ်ဆူဖိခွါလၢအအဲၣ်အီၤတဂၤအဘီအမုၢ်ပူၤ, အဝဲန့ၣ်လီၤ. ကစၢ်ယွၤလဲက့ၤဝဲဒၣ်ပလီၢ်ဆူဖိခွါလၢ, ဖိခွါကစၢ်ယ့ၣ်ၡူးခရံာ်လၢအအဲၣ်အီၤတဂၤအဘီအမုၢ်ပူၤ, နမ့ၢ်အၢၣ်လီၤန့ၣ်, နကက့ၤဘၣ်ဒီးကစၢ်ယွၤလၢမူခိၣ်လီၤ. အဝဲန့ၣ်ဒီပုၢ်ဝဲၢ်လီၤတံၢ်လီၤ. အဝဲန့ၣ်, လံာ်စီဆှံသ့ၣ်တဖၣ်န့ၣ်, လၢယတဒိးန့ၢ်ကစၢ်ယ့ၣ်ၡူးခရံာ်ဒံးဘၣ်ဆၢကတီၢ်န့ၣ်, ယဖးဘၣ်ဝဲဒၣ်တၢ်တဆၢခံဆၢလီၤ. အဃိသတးန့ၣ်, ယထူၣ်ဖျဲးလီၤန့ၣ်, ယတၢ်ဒဲးဘးဂီၤဒ်တၢ်သိၣ်ဒီး ကစၢ်ယ့ၣ်ၡူးခရံာ်သ့စီဝဲဒၣ်ယတၢ်ဒဲးဘးဝံၤလံ. အဃိသတးန့ၣ်, မ့တမ့ၢ်လၢလံာ်စီဆှံသၢဆၢန့ၣ်, ယတၢ်ဒဲးဘးန့ၣ် အိၣ်ထီဘိ ထီဘိ ထီဘိ ထီဘိ, ဒုၣ်ဒါမုၣ်ကီၤလံၢ်ကတဲနၤ နတၢ်ဒဲးဘးန့ၣ် တပျၢ်ဘၣ် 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 ထီဘိထီဘိလီၤ. ခီဖျိလံာ်စီဆှံ 3 ဆၢအံၤ ယဖးဒီး ယပလၢၢ်ဘၣ်ယသးဒီဖျၢၣ်အဃိသတးန့ၣ်, ဒုၣ်ဒါမုၣ်ကီၤလံၢ်ကတဲယၤ နတၢ်ဒဲးဘးတပျၢ်ဒံးဘၣ်, တပျၢ်ဒံးဘၣ်တသ့ဘၣ်. ဒုၣ်ဒါမုၣ်ကီၤလံၢ်ကတဲယၤ နတၢ်ဒဲးဘးတပျၢ်ဒံးဘၣ်, တပျၢ်ဒံးဘၣ် တပျၢ်ဒံးဘၣ်, မ့ၢ်တဲယၤထီဘိ ထီဘိ ထီဘိဘၣ်ဆၣ်နာ်က့, လံာ်စီဆှံ 3 ဆၢဝံၤန့ၣ် မ့ၢ်အိၣ်လၢနပူၤန့ၣ်, ဒုၣ်ဒါမုၣ်ကီၤလံၢ်မ့ၢ်တဲနၤထဲလဲၣ်ထဲလဲၣ်ဘၣ်ဆၣ်နာ်က့ နသးကဒံကဒါတန့ၢ်ဘၣ်. ခီဖျိလံာ်စီဆှံ 3 ဆၢအိၣ်လၢနပူၤ ကစၢ်ယ့ၣ်ၡူးခရံာ် ပျၢ်ကလီဝဲဒၣ်နတၢ်ဒဲးဘးဝံၤလံ. နအၢၣ်လီၤဒီးနနာ်လၢနသးဒီဖျၢၣ်န့ၣ် နတၢ်ဒဲးဘးပျၢ်လံ. ဒီပုၢ်ဝဲၢ်, အဝဲန့ၣ်, ဒီးတကးဒီးလံာ်စီဆှံလၢအဂၤအိၣ်ဘျဲၣ်ဆၢဒံး လၢယတူၢ်ဘၣ်လၢ ယထူၣ်ဖျဲးထီၣ်လံာ်စီဆှံလၢယဖးတ့ၢ်သ့ၣ်တဖၣ်န့ၣ် အိၣ်ဒၣ်ဒီဒူၣ်ညါ အဃိသတးန့ၣ်, ယဖးပၠးသုသၢဆၢလီၤ. ယနာ်လၢကကဲထီၣ်သးတၢ်ဂံၢ်တၢ်ဘါသုတၢ်အိၣ်မူပူၤ, ဒီပုၢ်ဒီဝဲၢ်လၢတထူၣ်ဖျဲးသ့ၣ်တဖၣ်န့ၣ်, လံာ်စီဆှံ 3 ဆၢဖးလီၤတံၢ်, သုမ့ၢ်ဖးလီၤတံၢ်န့ၣ် သုကထူၣ်ဖျဲးနီၢ်ကီၢ်လီၤ. ဖးလီၤတံၢ်လီၤဆဲး, ဖးဒီးဆိကမိၣ်လၢသုသးဒီဖျၢၣ်န့ၣ်, ဖးဒီးဆိကမိၣ်, ဖးဒီးဆိကမိၣ်ဒီးပလၢၢ်လၢသုသးဒီဖျၢၣ်န့ၣ်, အဝဲန့ၣ်သုကဒိးန့ၢ်ဘၣ်သုကစၢ်ယွၤတၢ်လီၤ. မုၣ်ကီၤလံၢ်တၢ်ခံးစိကမီၤလၢသုပူၤန့ၣ် ကဟးထီၣ်ခဲလၢာ်လီၤ ဒီပုၢ်ဝဲၢ်, ကဟးထီၣ်ခဲလၢာ်လီၤ. ကစၢ်ယ့ၣ်ၡူးခရံာ်တဲဝံၤလံ, ကစၢ်ယွၤတဲဝံၤလံ, ဒီးဟံးထီၣ်က့ၤပှၤလၢတၢ်ခံးစိကမီၤပူၤန့ၣ်, တၢ်ခံးစိကမီၤ, တၢ်ခံးန့ၣ်မ့ၢ်အိၣ်ဒံးလၢတၢ်ခံးကျါ, တၢ်ခံးမုၣ်ကီၤလံၢ်တၢ်ခံးစိကမီၤမ့ၢ်လၢနပူၤန့ၣ်, အဝဲန့ၣ်ကစၢ်ယ့ၣ်ၡူးခရံာ်, လၢကစၢ်ယ့ၣ်ၡူးခရံာ် အသွံၣ်စီဆှံ အဃိန့ၣ် နမ့ၢ်အၢၣ်လီၤဒီးနာ်လၢနသးဖျၢၣ်န့ၣ် အဝဲန့ၣ် တၢ်ခံးစိကမီၤလၢနပူၤသ့ၣ်တဖၣ်န့ၣ် ကဟးထီၣ်ခဲလၢာ်လီၤ. တၢ်ဒဲးဘး, ကစၢ်ယ့ၣ်ၡူးခရံာ်ပျၢ်န့ၣ်တၢ်ဒဲးဘး, သ့စီဝဲဒၣ်နၤယၤ ပဝဲဒ်သိးမူခိၣ်ဖီအဃိသတးန့ၣ်, တၢ်ခံးစိကမီၤလၢပူၤသ့ၣ်တဖၣ်ဟးထီၣ်ခဲလၢာ်လီၤ. အဃိသတးန့ၣ် ယနာ်လၢ လံာ်စီဆှံ 3 ဆၢအံၤ ဒီပုၢ်ဝဲၢ်သ့ၣ်တဖၣ် ကဖးလီၤတံၢ်လီၤဆဲး, ဒီးစိမိၤစိၤလၢတၢ်အိၣ်မူပူၤ မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါသု, ဒီးမ့ၢ်ဝဲဒၣ်ယတၢ်တူၢ်ဘၣ်လၢတၢ်သးဝံၣ်ဖိသ့ၣ်တဖၣ်န့ၣ်, လၢယတူၢ်ဘၣ်ယသးဒီဖျၢၣ်အဃိသတးန့ၣ် ယထုးထီၣ်ယတၢ်သးဝံၣ်ဖိလၢန့ၣ်, လၢယၤတဂၤယတၢ်ပလၢၢ်ဘၣ်ဖီခိၣ်လီၤ. အဃိသတးန့ၣ် မ်ယဆိၣ်ဂ့ၤဘၣ် ဒီပုၢ်ဒီဝဲၢ်ပှၤလၢဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, ဒီးမ်ယဆိၣ်ဂ့ၤဘၣ်ကလုၢ်ကထါလၢယတဲသ့ၣ်တဖၣ်ကိးဖျၢၣ်ဒဲး, ကကဲထီၣ်သးတၢ်ဂံၢ်တၢ်ဘါ, ဒီးယွၤကလုၢ်ကထါ, ဒီးတၢ်သးဝံၣ်လၢယသးဝံၣ်သ့ၣ်တဖၣ်န့ၣ်, ဒီးကကဲထီၣ်သးတၢ်ဂံၢ်တၢ်ဘါလၢသုတၢ်အိၣ်မူပူၤ ကကဲထီၣ်သးတၢ်ဂံၢ်တၢ်ဘါလၢသုတၢ်အိၣ်မူပူၤ, ယွၤတၢ်ဆိၣ်ဂ့ၤဆိၣ်ဝါ ယွၤတၢ်အဲၣ်တၢ်ကွံကလုၢ်လီၤလၢသုတၢ်အိၣ်မူပူၤကိးဆၢကတီၢ်န့ၣ်တက့ၢ်. မ်ယဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. ဟါလ့လူယၤ praise the Lord စံးဘျုးကစၢ်ယွၤ, အၤမ့ၣ်.